အိၣ်ဆူၣ်အိၣ်ချ့ကိးဂၤ အါထံက့ၤပှၤဒိကနၣ်တၢ်ဖိခဲလၢာ်, တနံၤလၢတၢ်ဟ့ၣ်ပီညါတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢယကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးန့ၣ် မ့ၢ်တၢ်မနုၤလဲၣ်, ဒီးလဲၤဘၣ်ထွဲလိာ်သးဒီး မူခိၣ်ကလံၤသီၣ်ဂီၤဆီတလဲသးဒ်လဲၣ်. မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးအဃိဒီး လၢဟီၣ်ခိၣ်ဒီတဖျၢၣ် ပှၤဟီၣ်ခိၣ်ဖိတဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကိၢ်ကလံၤကျိၤတဖၣ်လၢအအၢအၢသီသီ ဒီးထံၣ်လုၢ်ဘၢတၢ်ဒီး ပှၤဘၣ်သံအါအါဂီၢ်ဂီၢ် ဒီးမ့ၣ်အူအီၣ်သ့ၣ်ပှၢ်တဖၣ်စ့ၢ်ကီးန့ၣ်လီၤ. လၢ UK ဒီးယူရပၤတၢ်လီၢ်တနီၤန့ၣ် လၢကတီၢ်အံၤ တၢ်ကိၢ်ဆူၣ်ထီၣ်တုၤ 40 degree centigrade အဖီခိၣ်အဃိ ကျဲမုၢ်ကျဲဘိ တၢ်ဝံစိာ်တီဆၢတၢ်ဖံးတၢ်မၤဒီး ထံနိကါထီၣ်ဝဲတဖၣ် ဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. န့ဆၢၣ်တၢ်ဖိတၢ်လံၤလၢအူအီၣ်သ့ၣ်တဖၣ် အူအီၣ်ကွံာ်ဝဲအဃိ ဂာ်သဝံလၢဟဲကဲထီၣ်တဖၣ်န့ၣ် လၢညါစဲးဖီကဟၣ်စးထီၣ်သီခါဆၢကတီၢ် လၢကလံၤကျါန့ၣ် တၢ်ကိၢ်တဖၣ်န့ၣ် ပၢၤဃာ်ဝဲန့ၣ်လီၤ. တၢ်ကိၢ်အဘျဲၣ်စဲးတဖၣ်အံၤန့ၣ် ရၤလီၤအသးလၢဟီၣ်ခိၣ်ဒီတဖျၢၣ်တဟူဘၣ်အဃိ မူခိၣ်ကလံၤသီၣ်ဂီၤတဖၣ် တဘၣ်လီၢ်ဘၣ်စးအိၣ်ထီၣ်ဝဲဝံၤ ပိာ်ဖးထီၣ်ကွံာ်ဝဲန့ၣ်လီၤ. မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးအံၤန့ၣ် ဒုးကဲထီၣ်ဝဲဒၣ် မူခိၣ်ကလံၤသီၣ်ဂီၤဆီတလဲသးလွံၢ်ကလုာ်န့ၣ်လီၤ. တၢ်ဆီတလဲသးဆံးဆံးဖိန့ၣ် ဒုးအိၣ်ထီၣ်တၢ်လီၤဆီဒိၣ်ဒိၣ်မုၢ်မုၢ်န့ၣ်လီၤ. မူခိၣ်ကလံၤသီၣ်ဂီၤဆီတလဲသးဆံးဆံးဖိန့ၣ် ဒုးကဲထီၣ်ဝဲဒၣ် မူခိၣ်ကလံၤသီၣ်ဂီၤဆီတလဲအသးလၢအအၢအၢသီသီန့ၣ်လီၤ. လၢ UK ဖဲလါယူၤ 19 သီန့ၣ် အဆိကတၢၢ်တဘျီ တၢ်ကိၢ်အါထီၣ်ဝဲဒၣ်တုၤ 40 degree centigrade န့ၣ်လီၤ. လၢကတီၢ်အံၤ တၢ်ကိၢ်အကျိၤပူၤ တၢ်ကိၢ်ဒိၣ်ဒိၣ်မုၢ်မုၢ်န့ၣ် ဒုးကဲထီၣ်ဝဲဒၣ် ကလံၤသီၣ်ဂီၤတဘၣ်လီၢ်ဘၣ်စးလၢအခဲအံၤအဃိ တၢ်ကိၢ်အါထီၣ်န့ၢ်ဒံးအလီၢ်အဆၣ် 10 ဂ့ၤ Met Office 100 ဂၤဝဲန့ၣ်လီၤ. တၢ်ကိၢ်ကျိၤတဖၣ်န့ၣ် ကိၢ်ဒိၣ်ဒိၣ်ကလဲာ်တကးဘၣ် ကိၢ်ဝဲယံာ်ယံာ်ထၢထၢသ့ဝဲအဂ့ၢ် Met Office နဲၣ်ဖျါဃာ်ဝဲဒၣ်လီၤ. ဒီးတၢ်ဂ့ၢ်လၢကဲထီၣ်သးခံကလုာ်တကလုာ်အံၤန့ၣ်မ့ၢ်ဝဲဒၣ် တၢ်ကိၢ်ဃ့ထီလၢကဲထီၣ်သးဒိၣ်ဒိၣ်မုၢ်မုၢ်, တၢ်ကိၢ်ကလံၤကျိၤဆူၣ်ထီၣ်ယံာ်ထီၣ်ဒီး ဒုးကဲထီၣ်ဝဲဒၣ်တၢ်ကိၢ်ဃ့ထီသးလၢအအၢသီသီသ့န့ၣ်လီၤ. လၢတၢ်ကိၢ်ကလံၤကျိၤအကျါန့ၣ် တၢ်စူၤစၢ်ဝဲအဃိ ဟီၣ်ခိၣ်ဘၣ်စီၣ်ဒီး ထံတဖၣ်ဃ့ထီဝဲချ့ထီၣ်န့ၣ်လီၤ. ခီဖျိလၢမူခိၣ်တစူၤဒီးတၢ်ကိၢ်ဃ့ထီအဃိ ပှၤသူၣ်အီၣ်ဖျးအီၣ်တၢ်တနီၤ ဘၣ်သုးလီၢ်သုးကျဲဆူတၢ်လီၢ်အဂၤဒီး ကဲထီၣ်ဝဲတၢ်ကီတၢ်ခဲလၢအဝဲသ့ၣ်အဂီၢ်န့ၣ်လီၤ. တၢ်ဂ့ၢ်သၢကလုာ်တကလုာ်လၢအကဲထီၣ်ဝဲန့ၣ်မ့ၢ်ဝဲဒၣ် မ့ၣ်အူအီၣ်သ့ၣ်ပှၢ်အဂီၢ် တၢ်လၢဒုးကဲထီၣ်သ့ၣ်မူ ခီဖျိလၢပှၤကညီအဃိ မ့ၣ်အူအီၣ်သ့ၣ်ပှၢ်ကဲထီၣ်ဝဲသ့ဘၣ်ဆၣ် န့ဆၢၣ်တဖၣ်အဃိစ့ၢ်ကီး မ့ၢ်တၢ်အက့အခီဖးဒိၣ်တခါလၢအကဲထီၣ်သးသ့ဝဲန့ၣ်လီၤ. မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးဒီး တၢ်ကိၢ်ဒိၣ်ဒိၣ်ဒီးယံာ်ထၢအဃိ ထုးထီၣ်န့ၢ်ဝဲတၢ်ဘၣ်စီၣ်အဆီတဖၣ်လၢ ဟီၣ်ခိၣ်ဒီးတၢ်မ့ၢ်တၢ်ဘိတၢ်သူတၢ်သၣ်တဖၣ်အအိၣ်န့ၣ်လီၤ. မ့ၢ်လၢတၢ်ကိၢ်ဃ့ထီဒ်အံၤအဃိ ဒုးကဲထီၣ်သ့ၣ်မူခံဒီး မၤစၢၤဝဲဒၣ်လၢမ့ၣ်အူကအီၣ်တၢ်အဂီၢ်န့ၣ်လီၤ. အပူၤကွံာ်တယံာ်ဒံးဘၣ်လၢ ကီၢ်ဖရၣ်စ့ၣ်, ပီၣ်တူၣ်ကံ, စပိၣ်, ကရံး, Croatia ဒီး Albania ထံကီၢ်တဖၣ်န့ၣ် တၢ်ဒိးန့ၢ်တၢ်ကစီၣ်လၢ မ့ၣ်အူအီၣ်သ့ၣ်ပှၢ်ဝံၤ လီၢ်ကဝီၤဖိလၢအကထိတဖၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်ပူၤဖျဲးအသးဒီး ပှၤလၢအကယၤန့ၣ်ဘၣ်သံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢအနံၣ် 10 အတီၢ်ပူၤ မ့ၣ်အူအီၣ်သ့ၣ်ပှၢ်အဘျီဟဲအါထီၣ်ဝဲန့ၣ်လီၤ. အပူၤကွံာ်လၢ 1970 နံၣ်တၢ်အူအီၣ်န့ၣ် အိၣ်ဝဲအ့ကၢၣ် 1040 စတုရန်းကီလိုမီတာ ဒီးတၢ်မ့ၢ်ထိၣ်သတြီၤကွၢ်လၢတကတီၢ်အံၤန့ၣ် ကီၢ်အမဲရကၤမုၢ်နုာ်တၢ်အူအီၣ်န့ၣ် အါဒိၣ်န့ၢ်ဒံးအပူၤကွံာ်တၢ်အူအီၣ်နွံဆါအဂ့ၢ် စဲအံၤပှၤကူၣ်ဘၣ်ကူၣ်သ့ဒီး ပှၤဃုသ့ၣ်ညါတၢ်ကရၢလၢအမ့ၢ် Climate Central တဲဝဲန့ၣ်လီၤ. တၢ်ဂ့ၢ်လွံၢ်ကလုာ်တကလုာ်ဒီးအကတၢၢ်တခါလၢကဲထီၣ်သးန့ၣ်ကမ့ၢ်ဝဲ တၢ်စူၤအါတလၢခၢၣ် ညီနုၢ်မူခိၣ်ကလံၤသီၣ်ဂီၤအတၢ်လဲၤတရံးအသးအပူၤ မူခိၣ်ကလံၤသီၣ်ဂီၤလၢကိၢ်တဖၣ် လၢကလံၤကျါဒုးကဲထီၣ်န့ၢ်ဝဲ တၢ်ဘၣ်စီၣ်အဆီထံတဖၣ်ဒီး ထံသဝံတဖၣ်ဝံၤ တၢ်စူၤလီၤဝဲန့ၣ်လီၤ. ဘၣ်ဆၣ် တၢ်ကိၢ်မ့ၢ်အါန့ၣ် လၢကလံၤကျါတၢ်သဝံတဖၣ်အါထီၣ်ဝဲကွ့ၢ်ကွ့ၢ်န့ၣ်လီၤ. တၢ်တဖၣ်အံၤန့ၣ် တဘျီတခီၣ်လၢတၢ်ဆၢကတီၢ်ဖုၣ်ကိာ်ဖိအတီၢ်ပူၤန့ၣ် ဒီးဟီၣ်ကဝီၤဆံးဆံးဖိတဖၣ်အပူၤ တဘျီတခီၣ် ဒုးကဲထီၣ်ဝဲဒၣ်မူခိၣ်စူၤအါထီၣ်န့ၣ်လီၤ. လၢတနံၣ်အံၤ ထံဒိၣ်ထီၣ်န့ၣ် မၤဘၣ်ဒိဘၣ်ထံးဝဲဒၣ် စပိၣ်ဒီး အီစထြ့လယါမုၢ်ထီၣ်ဟီၣ်ကဝီၤတဖၣ်န့ၣ်လီၤ. တၢ်ကဲထီၣ်သးလၢတၢ်စူၤဒိၣ်ဒိၣ်မုၢ်မုၢ်ဒ်အံၤအဃိ ဒုးကဲထီၣ်မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးလၢတၢ်လီၢ်အဂၤတဖၣ်န့ၣ် ဘၣ်ထွဲလိာ်သးအဂ့ၢ် US National Academy of Science ပှၤကူၣ်ဘၣ်ကူၣ်သ့ Peter Glick တဲဝဲန့ၣ်လီၤ. Siberia ဒီးအမဲရကၤမုၢ်နုာ်တၢ်ကိၢ်ဃ့ထီအဃိ လၢတၢ်လီၢ်အဂၤဟီၣ်ကဝီၤဆံးဆံးဖိတဖၣ်အပူၤ ထံဟဲလီၤအဃိ ဒုးကဲထီၣ်ထံလုၢ်ဘၢတၢ်န့ၣ်လီၤအဂ့ၢ် တဲဝဲန့ၣ်လီၤ. ပစံးဘျုးဘၣ်သုကိးဂၤဒဲးလၢ သုအိၣ်ခိးဒိကနၣ် R2K တၢ်ဟ့ၣ်ဘီညါအတၢ်ရဲၣ်တၢ်ကျဲၤန့ၣ်လီၤ. မ်သုကဘၣ်မုာ်ထီဘိတက့ၢ်. တၢ်ဘျုး.